Hello, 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 အိၣ်ဆူၣ်အိၣ်ချ့, ဃုကယၢၢ်ဟဲကဒါဒီးလံနီၤ, အသီတဘျီကဒီးတနံၤ. Okay, သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်လီၤ. တချုးပလဲၤဆူတၢ်ဒုးသ့ၣ်ညါလီၤပသးဆူတၢ်ဂ့ၢ်တၢ်ကျိၤ, ဒီးသးအိၣ်ဆၢဂ့ၤဆၢဝါလီၤပသး ဒ်ညီနုၢ်အပူၤကွံာ်လီၤ. မ်တၢ်ထံတၢ်တီကစၢ်ယွၤကအိၣ်ဒီးယပှၤကလုာ်, လၢတၢ်တီတၢ်လိၤသ့ၣ်တဖၣ် တၢ်မ့ၢ်တၢ်တီသ့ၣ်တဖၣ်ကိးဒံကိးနီၢ်ဂၤဒဲး, တဂၤဒီးဟံၣ်ဖိဃီဖိစုာ်စုာ် မ့ၢ်ယတၢ်ဆၢဂ့ၤဆၢဝါဒီးယတၢ်ဆၢမုၢ်လၢ်ဘၣ်ယပှၤကလုာ် အတၢ်အိၣ်မူအိၣ်ဂဲၤ လၢကမ့ၢ်ကစၢ်ယွၤတၢ်ကတဲာ်ကတီၤလၢအဝဲသ့ၣ်အဂီၢ်ကိးဆၢကိးကတီၢ်ဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. တဂီၤညါအံၤ, တနံၤညါအံၤ, တဟါညါအံၤ ယကအဲၣ်ဒိးတဲဒုး တၢ်ဂ့ၢ်တၢ်ကျိၤတၢ်ကစီၣ် လီၤတိၢ်လီၤဆီဒုးအါမး ဘၣ်ဆၣ်သနာ်က့ ယတမိၣ်သးတဲလၢခဲလၢာ်ဘၣ်. ခဲအံၤယထံၣ်န့ၣ်လၢ ယထံၣ်လၢပှၤဆှၢန့ၢ်ယၤလၢသ့ၣ်ဘီဘိ ပှၤကညီဝါမဲာ်ဖိလီၤ. မၤတံၤမၤသကိးဒီးဒုၣ်ဒီးဒါဘျီဒီး အဝဲတဲလီၤဝဲ သုဟဲက့ၤအိၣ်က့ၤသ့လံ, သုဟဲက့ၤအိၣ်က့ၤသ့လံဒီးအဝဲ ကိးဝဲဒၣ်ကမျၢၢ်ယါန့ၣ် တဲဝဲလၢဖးထီၣ်ဝဲဒီးလံာ်, ကိးဝဲဒၣ်လၢ တဲဝဲလၢပယီၤကျိာ်ယ့ တဲလၢကညီကျိာ်ယ့နီၤ. Okay, တၢ်ဂ့ၢ်ခံထံၣ်တထံၣ်န့ၣ် ဘၣ်ဃးလၢသုးက့တၢ, သုးရ့ၣ်ခံတၢ်ဟူးတၢ်ဂဲၤ, သုးရ့ၣ်ခံ သုးဒ့သ့ၣ်တဖၣ်အတၢ်ဟူးတၢ်ဂဲၤ, သုးဒ့ခံမတၤသ့ၣ်အတၢ်ဟူးတၢ်ဂဲၤနီၤ, အဲၣ်ဒိးဆှၢန့ၢ်ယၤတၢ်ကစီၣ် ဒီး တၢ်ဂ့ၢ်န့ၣ် သၢထံၣ်တထံၣ်တၢ်ပိာ်ထွဲ, သၢထံၣ်တထံၣ်န့ၣ် တၢ်ပိာ်ထွဲန့ၣ် ပကဲထီၣ်ပှၤကညီဖိအံၤ မ့ၢ်ပသ့ၣ်ညါလီၤပသးလၢပှၤကညီဖိလံဧါန့ၣ်, အဃိန့ၣ် တၢ်သံကွၢ်န့ၣ် တၢ်ဂ့ၢ်သၢထံၣ်လီၤမ့ၢ်နီၤ. အဃိန့ၣ် ပကစးထီၣ်လဲၤလၢတၢ်ဂ့ၢ်နီၣ်ဂံၢ်တၢထံၣ် ဒ်ယတဲမုၢ်ကလီၤ, သ့ၣ်ဘီဘိ သ့ၣ်ဘီဘိန့ၣ် ခဲအံၤပယီၤလဲၤထီၣ်ဆီလီၤသး, လၢနာ်က့ပယီၤထီၣ်ဆီလီၤသး ခဲအံၤခဲအံၤဒ်တမ့ၢ်စ့ၢ်ကီးဘၣ်နီၤ, ပယီၤထီၣ်ဆီလီၤသးဖးယံာ်လံ. နာ်က့ဒီး သုးခိၣ်အဲၣ်စ့ဝါဒီးသုးခိၣ်ဒးဘီ လဲၤထီၣ်န့ၢ်က့ၤ စခန်းတဝီ အဃိဒီးအဝဲသ့ၣ်က့ၤဆီလီၤကဒါက့ၤသးခဲအံၤ, က့ၤဆီလီၤကဒါက့ၤသးခဲအံၤဒီး အဝဲ ပှၤကညီဖိ တနီၤလၢမၤသကိးတၢ်ဒီးဒုၣ်ဒီးဒါ, မၤသကိးတၢ်ဒီးမီၢ်စိရိၤဒီး ကစံၣ်ညါလီၤဝဲလဲၤကူၣ်လီၤ. ထံၣ်လၢပှၤဆှၢန့ၢ်ယၤ ထံဖိကီၢ်ဖိဒူဖိသဝီဖိကမျၢၢ်သ့ၣ်တဖၣ်ဟဲက့ၤအိၣ်က့ၤသ့လံ. အဃိန့ၣ် ခဲအံၤန့ၣ် ဘၣ်ဃးလၢ နယ်မြေလုံခြုံရေး လၢဟီၣ်ကဝီၤ တၢ်ဘံၣ်တၢ်ဘၢန့ၣ် ခဲအံၤန့ၣ် ပသုးမုၢ်ဒိၣ် မအလသုးမုၢ်ဒိၣ်မ့ၢ်နီၤ, ခီပညီန့ၣ် မအလသုးမုၢ်ဒိၣ်န့ၣ် ဆီလီၤသးလၢာ်လံ တဲဝဲအဃိန့ၣ် ဟဲက့ၤအိၣ်က့ၤသ့လံ တၢ်ကီတၢ်ခဲတအိၣ်နီတမံၤဘၣ်. ပီၢ်လီၤခံဒီးပယီၤပှီၤပှီၤနီၤ. အဝဲန့ၣ်ပှၤကညီဝါမဲာ်လၢအတသ့ၣ်ညါသးလၢပှၤကညီဘၣ်န့ၣ်နီၤ. အဃိန့ၣ် တၢ်ကီဒိၣ်မး အါမး ဆၢကတီၢ်မုၢ်မဆါတနံၤညါအံၤ အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. သနာ်က့န့ၣ် တဘၣ်နီတမံၤဘၣ်. အါနာ်က့ဖဲလဲၣ်အါအါန့ၣ် တၢ်လၢ ပကဲထီၣ်ပှၤဟီၣ်ခိၣ်ဖိ ပှၤကညီဖိ ပှၤဟီၣ်ခိၣ်ဖိအံၤ ထီဘိန့ၣ်ယတဲလီၤ. ပှၤတကလုာ်လၢမ့ၢ်တအိၣ်ဒီးတၢ်တီတၢ်လိၤဒီး တၢ်မ့ၢ်တၢ်တီဘၣ်န့ၣ် ကဘၣ်တၢ်ဒုၣ်ဒွဲၣ်စံးအၢအီၤဒီးတၢ်ထူၣ်ပှဲၤထူၣ်ထွံအီၤလၢအပှၤဂီၢ်မုၢ်လီၤန့ၣ် အဝဲန့ၣ်ထီဘိန့ၣ်ယတဲမးမးလီၤနီၤ. Okay, တၢ်ဂ့ၢ်ခံထံၣ်တထံၣ် ဘၣ်ဃးလၢသုးက့တၢ အဝဲဒၣ်သုးခိၣ်တဂၤဆှၢန့ၢ်ယၤတၢ်ကစီၣ် ဖဲ ဖဲ 25 သီ 6 နၣ်ရံၣ် 25 မံးနံး ဆၢကတီၢ်န့ၣ် အဝဲသ့ၣ် ခးဝဲပယီၤကါ, ခးဝဲပယီၤကါန့ၣ် ဟးဂီၤဝဲ သုးကါန့ၣ်ဟးဂီၤတခိၣ် ဒီးတစဲးဃီလီၤ, ဖဲဘၣ်န့ၣ် တစဲးဃီလီၤ အဝဲ ဝံၤ အိၣ်တကၠိၢ်ဖိလီၤ, အိၣ်တကၠိၢ်ဖိခးဒီးဝဲ ဖဲ 7 နၣ်ရံၣ်တီတီန့ၣ် ခးဒီးဝဲတဝီကဒီး, ဖဲဘၣ်န့ၣ် ပယီၤမီၢ်စိရိၤအသုးကါဟးဂီၤခံခိၣ်, ဘၣ်ဃးလၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဟီဒုး တတဲဖျါယၤဘၣ်. အဃိန့ၣ် တဲယၤလၢကါန့ၣ်ဟးဂီၤသၢခိၣ်, နာ်က့ဟးဂီၤသၢခိၣ်ဒုး နီၣ်ဝဲတသ့လၢၤဘၣ်, ဘၣ်မနုၤတုၤလၢခးဝဲလီၤတၢ်တလဲၤလၢၤဒီး, ယဆိကမိၣ်ဒုးတလဲၤလၢၤဘၣ်ဒုး လၢာ်က့ၤကးဒီးနီၤ, အဃိန့ၣ် အဝဲတတဲလၢၤယၤလၢၤက့ၤဘၣ်ဖဲဘၣ်န့ၣ်, အဃိန့ၣ် အခဲအံၤန့ၣ် ယအဲၣ်ဒိးတဲဒ်အံၤလီၤ, ပသုးက့တၢန့ၣ် တၢ်ဆီၣ်ထွဲမၤစၢၤ လီၤစှၤဒိၣ်မး, အဃိန့ၣ် ဖဲ ပှဲၤသီလဲၣ် အဝဲ အတဲပျးယၤနၤ, ယတကွဲးနီၣ်ဘၣ်ဝံသးစူၤနီၤ, အဝဲပယီၤလဲၤထီၣ်ခးလီၤဒီးဝဲဒၣ်လၢအသ့ၣ်ဝဲ အသုးဝဲၤလီၢ်ခိၣ်သ့ၣ်န့ၣ် ဟးဂီၤဝဲဒၣ်ရူခံဖျၢၣ် ပယီၤခး လဲၤထီၣ်ခးဝဲသ့ၣ်ရူန့ၣ် ဟးဂီၤရူခံဖျၢၣ်မးနီၤ, ဟးဂီၤတၢ်သူၣ်ထီၣ်ခံဖျၢၣ်မး, ကန့ၣ်, အဝဲ အဃိန့ၣ် ဘၣ်ဃးလၢသုးက့တၢအံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဒုး ပမ့ၢ်ဘၣ်ကွၢ်န့ၣ် ဆူၣ်အပတီၢ်ထဲသိးဒီး သုးက့ယဲၢ်ဃၣ်ဃၣ်ညါ, လၢကဆူၣ်န့ၣ်သုးက့ယဲၢ်ဂီၤ တၢ်န့ၢ်ထံတဲာ်ဒီး ဟဲထီၣ်လၢဘံလ့အတိဖဲဘၣ်န့ၣ် ဟဲလၢမတၤဒုအတိဖဲန့ၣ် ဟဲလၢ လၢဒိၣ်အီၤဒီးဟဲတိဖဲန့ၣ်လီၤဒီး အဃိန့ၣ် ဖဲဘၣ်န့ၣ် အဝဲ န့ၢ်ထံတဲာ်, အဃိန့ၣ် ဘၣ်ဃးလၢတၢ်ဆီၣ်ထွဲမၤစၢၤဒုး ပသုးက့တၢဒုး သုးက့တၢဒုး စှၤဖးဒိၣ်ညါ, အဃိန့ၣ် ယအဲၣ်ဒိးတဲဘၣ်ယဖိယလံၤလၢကီၢ်ချၢသ့ၣ်တဖၣ် ကရၢကရိထီၣ်သုသး ပာ်ဖှိၣ်ထီၣ်သုသး, ဒီး မၤတၢ်ဆီၣ်ထွဲမၤစၢၤ, မၤသကိးတၢ်ဆီၣ်ထွဲမၤစၢၤလၢသုးက့တၢအဂီၢ် လီၤဆီဆီန့ၣ် ယအဲၣ်ဒိးတဲသုဒ်န့ၣ်နီၤ. အဃိန့ၣ် ပသုးက့တၢန့ၣ် ဆၢထၢၣ်လိၤလိၤလီၤ. ဆၢထၢၣ်လိၤလိၤ, အမံၤမ့ၢ်တအိၣ်ဒံးလၢ KTLA ဘၣ်နာ်က့န့ၣ် အဝဲသ့ၣ်န့ၣ် ဒုးတၢ်ယၤတၢ်လဲၤတၢ်လၢ KTLA အပတီၢ်လီၤနီၤ. အဃိန့ၣ် ယတဲသုထဲန့ၣ်ဒီး ကြၢးလၢသုထံၣ်ယၤဘၣ်စ့ၢ်ကီးမးနီၤ. အဃိန့ၣ် ပဝဲဒၣ်ပတတူၢ်ဃာ်သးဘၣ်, ပတတူၢ်ဃာ်သးဘၣ်, ပတတူၢ်ရှုံးသးဘၣ်. အဃိန့ၣ် ပှၤလၢအတူၢ်ရှုံးသးဒီးတကတူၢ်တၢ်ဝဲ အိၣ်တၢ်န့ၣ်လီၤ. အဃိန့ၣ် ယအဲၣ်ဒိးတဲ အဲၣ်ဒိးတဲသုရှဲရှဲပျီပျီဒ်န့ၣ်လီၤ ဖိသ့ၣ်လံၤသ့ၣ်နီၤ. အဝဲ ဖဲယအိၣ်ဒံမွဲဝံၤ ယသ့ၣ်ညါဖိသၣ်လၢအသးအိၣ်ဆီၣ်ထွဲမၤစၢၤသုးက့သၢန့ၣ်အိၣ်တဖှဲး, ဝံသးစူၤ သုမ့ၢ်ကနၣ်ယလဲၤဒီး သုကဆဲးကျိးဘၣ်က့ၤဒီးယၤနီၤ. ယတကိးထီၣ် ပှၤတီခိၣ်ရိၣ်မဲရမံၤဘၣ်, အဃိန့ၣ်ဒီး ဆဲးကျိးက့ၤဒီးယၤဒီး ကတဲသကိးမၤသကိး, ပကမၤဆူၣ်ထီၣ်က့ၤပတၢ်ရဲၣ်တၢ်ကျဲၤကွ့ၢ်ကွ့ၢ်, ပထံပကီၢ်န့ၣ် ပှၤထံအိၣ်ပှၤထံဘၣ်ပှ့ၤ, ပှၤကီၢ်အိၣ်ပှၤကီၢ်ဘၣ်ပှ့ၤလီၤ. ပှၤကီၢ်ပှၤပှ့ၤလၢစ့တန့ၢ်နီတဂၤဘၣ်, ပှၤကီၢ်ပှၤပှ့ၤလၢကလံၤတန့ၢ်နီတဂၤဘၣ်, ပှၤဘၣ်ပှ့ၤလၢသွံၣ်လၢကၠီၤဒီးကပၢၤကဝါလီၤ. အဃိန့ၣ် အဝဲန့ၣ်ပဘၣ်သ့ၣ်ညါဖိသ့ၣ်လံၤသ့ၣ်နီၤ. ကီၢ်အမဲရကၤတချုးန့ၢ်တၢ်သဘျ့ဘၣ်န့ၣ် အပှၤခံခီယၢ်ပၤန့ၣ်သံ တမ့ၢ်တၢ်စှၤဘၣ်. အဃိန့ၣ် သုဘၣ်ဆိကမိၣ်ယၤန့ၣ်, အဃိန့ၣ် နာ်က့န့ၣ် ထံကီၢ်လၢအန့ၢ်တၢ်သဘျ့လၢအတမုၢ် အဝဲဒၣ် အပှၤတသံဘၣ်ဒုး အိၣ်ဒုးအိၣ်စ့ၢ်ကီးမးနီၤ, အိၣ်စ့ၢ်ကီးနာ်က့န့ၣ် ပမ့ၢ်ဘၣ်ကွၢ်လၢ Soviet, Soviet အဝဲ လီၤဖးလိာ်သးလၢညါခီခါအံၤဒုး ခွဲးထွဲးက့ၤဒ်သိး Ukraine မတၤ အဝဲကၠီဒုမတၤ တပူၤမးနီၤ, ကီၢ်တဘျုးဘ့ၣ်, ဘၣ်ဆၣ်နာ်က့န့ၣ် အဝဲသ့ၣ်န့ၣ် ဃ့န့ၢ်ဝဲ ဒီးတီၣ်ဖျါဝဲ ဒီးမၤဝဲအကျဲ အကျိၤအကျဲဘၣ်အဃိန့ၣ်ဒီး တၢ်ဂၤသွံၣ်ဂၤကၠီၤတအိၣ်လၢကဲဆီၣ်ဘၣ်မးနီၤ, အိၣ်ဒုးအိၣ်ဖဲကြၢး, အဃိန့ၣ် လၢခံက့ၤန့ၣ် ကဲထီၣ်ဝဲ တၢ်ဃူတၢ်ဖိး, အဝဲန့ၣ် လၢယနီၢ်ဆံးခါလံမးနီၤ, ဘၣ်ဃးလၢ Soviet လီၤဖးန့ၣ် ခါဖဲန့ၣ် Soviet လီၤဖးလိာ်သးအခါန့ၣ် ယကအိၣ် ယနံၣ်တအါဒံးဘၣ်နီၤ, နာ်က့ယတိၢ်နီၣ်တန့ၢ်လၢၤဘၣ်, တၢ်ယဖုန့ၣ်တဲမးမးလီၤ, ဘၣ်ဃးလၢ Soviet အဂ့ၢ်, အဃိန့ၣ် ကန့ၣ်လီၤ, နာ်က့ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ကသိးယတဲမုၢ်ကၢလီၤ, လၢသုးက့တၢအဂီၢ်န့ၣ်ဒီး ပကသးပာ်ဖှိၣ်ထီၣ်သး ပကဆီၣ်ထွဲမၤစၢၤ, အဃိန့ၣ်ယဲန့ၣ်ဒီး ယတၢ်တီၤတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢ သုးက့တၢသုးရ့ၣ်ခံ အသုးဒ့ခံခီန့ၣ်ဒီး အဝဲဃ့ယၤ မီထးဖိတခိၣ်န့ၣ် ခီဒုးဆိကမိၣ်ယကမၤန့ၢ်အီၤ, အဃိန့ၣ်ဒီး သုသးမ့ၢ်အိၣ်ဆီၣ်ထွဲမၤစၢၤဒီး သုမၤစၢၤ လၢသုးက့ လၢ ပကတဲလၢဖုထီအိၣ်သုမၤသ့, လၢအဂၤသုမၤသ့နီၤ, လၢသုးရ့ၣ်အဂၤမတၤ, အဃိန့ၣ် ယအဲၣ်ဒိးတဲဟူဘၣ် ယဖိယလံၤ ဒ်န့ၣ်စ့ၢ်ကီးလီၤနီၤ. Okay, တၢ်ဂ့ၢ်လဲၤလၢတၢ်ဂ့ၢ်သၢထံၣ်တထံၣ်န့ၣ် တၢ်ဂ့ၢ်သၢထံၣ်တထံၣ် ယတၢ်သံကွၢ်န့ၣ် အိၣ်ဒံးလီၤနီၤ, ယတၢ်သံကွၢ်န့ၣ်အိၣ်ဒံးလီၤ. ပှၤကညီဖိသ့ၣ်ဧၢ, မ့ၢ်သုကဲထီၣ် ဒုၣ်ဒါအပှၤလၢာ်လံဧါန့ၣ်, အဃိန့ၣ် ယတၢ်သံကွၢ်န့ၣ်အိၣ်ဒံးလံ. ပှၤကညီဖိသ့ၣ်ဧၢ, သုမ့ၢ်သုကဲထီၣ်ဒုၣ်ဒါအပှၤလၢာ်လံဧါန့ၣ်, ယအဲၣ်ဒိးသံကွၢ်ယၤန့ၣ် ဘၣ်မနုၤလဲၣ်န့ၣ်, မုၢ်မဆါတနံၤညါအံၤဟိးထီၣ်န့ၣ် အိၣ်ထဲဘၣ်သးကဲဒုၣ်ဒါပှၤလီၤ. မ့ၢ် ပအိၣ်လၢကီၢ်ပယီၤန့ၣ် ပမုၢ်ကျိၤဝဲၤကွာ် ပကျိၣ်ပစ့တအိၣ်အဃိဒီး ပှၤမ့ၢ်ငါအီၣ်ပှၤ ပှၤမ့ၢ်မၢအီၣ်ပှၤတဆဲးတမှဲဒီး ပမ့ၢ်အီၣ်ဘၣ်ပှၤဘျုးပှၤဖှိၣ်တစဲးတမှဲဒီး ပအဲၣ်ဒိးပိာ်ပှၤခံ, ပအဲၣ်ဒိးမၤပှၤတၢ်မၤလီၤ. မ့ၢ်အဃိန့ၣ် သနာ်က့န့ၣ် ဒ်သုမ့ၢ်ပှၤတကလုာ်အသိး, သုမ့ၢ်ပှၤတကလုာ်အသိးဒီး သ့ၣ်ညါလီၤသုသးလၢသုမ့ၢ်ကလုာ်တကလုာ်, လၢသုကဘၣ်အိၣ်ဒီး သုတၢ်ခွဲးတၢ်ယာ်, လၢသုကဘၣ်အိၣ်ဒီး သုတၢ်န့ၢ်သါဒၣ်သုဝဲလီၤဆီဆီ, သုကဘၣ်ပာ်သူၣ်ပာ်သးန့ၣ်န့ၣ်နီၤ. အဃိန့ၣ် ယအဲၣ်ဒိးတဲ စးထီၣ်လၢသုးမုၢ်သံၣ်ဘိဒီး ကမျၢၢ်ထံဖိကီၢ်ဖိဒီးသုးမုၢ်သံၣ်ဘိ, သုးခိၣ်သုးနၢ်သ့ၣ်တဖၣ်ခဲလၢာ် ပဒိၣ်ပပှၢ်သ့ၣ်တဖၣ်ခဲလၢာ်, အအံၤပထံၣ်ဘၣ် သုးမုၢ်သံၣ်ဘိ သုးမုၢ်သံၣ်ဘိန့ၣ် တမၤကြီတၢ်ဒ်သိးသုးခိၣ်သုးနၢ်ပဒိၣ်ပပှၢ်ဘၣ်. အခဲအံၤန့ၣ် ပထံၣ်ဘၣ်လၢ ပဒိၣ်ပပှၢ်ဒီးသုးခိၣ်သုးနၢ်သ့ၣ်တဖၣ်န့ၣ် မၤကြီအီၣ်ကြီတၢ်, မၤညီအီၣ်ညီတၢ် အါဂၤဒၣ်မး. အဃိန့ၣ် လၢဆၢထၢၣ်မ့မ့ၢ်တီတီဒ်န့ၣ် မ့မ့ၢ်တီတီလီၤ. လၢမၤကြီအီၣ်ကြီတၢ်အါဂၤတရၢန့ၣ်ဒီး မၤလဲၤကူၣ်လီၤ. ဒီး အဃိန့ၣ် ပကတဲက့ၤလၢအဂ့ၢ်မး ပတဲက့ၤတသ့လၢၤဘၣ်, ပဆိကမိၣ်က့ၤတဘၣ်လၢၤဘၣ်. ပဆိကမိၣ်ဝဲဒၣ်တခါလၢပှၤတရၢန့ၣ် သးအိၣ်ကဲကုၢ်လီၤ. ဝံၤဒီးပမ့ၢ်ကွၢ်ဒီးလၢ social media တကပၤကဒီး သီၣ်ထီၣ်လၢကုၢ်အတၢ်ကတိၤန့ၣ်အါမး, သီၣ်ထီၣ်လၢကုၢ်တၢ်ကတိၤအါမး. အဃိန့ၣ် ပမ့ၢ်အိၣ်မူဒ်န့ၣ်ဒုး အဝဲန့ၣ် ပမ့ၢ်အိၣ်မူသကိးဒ်န့ၣ်န့ၣ် ယံာ်ဒံးဒီးပတၢ် ပကီၢ်တၢ်သဘျ့ အနံၣ် 70 လါဘျဲၣ်ခီဒံး တဘူးလိာ်သးဒံးဘၣ်. အဃိန့ၣ် တကြၢးလၢပအိၣ်မူဒ်န့ၣ်ဘၣ်. ဒ်ပမ့ၢ်ကညီတကလုာ် ပကမၤကညီဖိတၢ်မၤ ပကပာ်ဖှိၣ်ထိၣ်ဃူထီၣ်သး မၤသကိးတၢ်. အဃိန့ၣ် ပမ့ၢ်တပာ်ဖှိၣ်သကိး မၤသကိး ထိၣ်ဃူသကိးဘၣ်ဒီး ပကယံာ်ဒံးဒီးထံကီၢ် ပဝဲဒုး ပသးပှၢ်ထီၣ်လံ ဆူမဲာ်ညါအနံၣ် 20 န့ၣ် ဘၣ်ကအိၣ်မူဧါန့ၣ် အဃိန့ၣ် ပဘၣ်ဆိကမိၣ်ဒံး. အဃိန့ၣ် ယတဲဒၣ်ခဲအံၤန့ၣ် ယတဲဒၣ်လၢစၢၤသွဲၣ်သီသ့ၣ်တဖၣ်အဂီၢ်လီၤ. စၢၤသွဲၣ်သီသ့ၣ်တဖၣ်န့ၣ်ဒီး ခါဆူညါသုကဘၣ်လုၢ်အီၣ်သုသးသမူဒီး သုကဘၣ်လုၢ်အီၣ်သုဟံၣ်ဖိဃီဖိ သုဖိသုလံၤ သုဒံၣ်သုဖိအဂီၢ်ဒ်သိးဒီး တၢ်ခွဲးတၢ်ယာ်ကအိၣ်ဒီးသုန့ၣ် ကအိၣ်ဒီးသုဒံၣ်သုဖိနီၤ. တၢ်ခွဲးတၢ်ယာ်ကအိၣ်ဒီးသု ကအိၣ်ဒီးသုဒံၣ်သုဖိ. ပှၤလၢအသးပှၢ်ထဲသိးယၤရၢန့ၣ် သုဖိသုလံၤ ကအိၣ်ဒီးအတၢ်ခွဲးတၢ်ယာ်န့ၣ် မ့ၢ်သုတကၠီၣ်မဲာ်ကၠီၣ်နါဘၣ်ဧါန့ၣ် ယအဲၣ်ဒိးသံကွၢ် တၢ်သံကွၢ်နီၤ. မ့ၢ်သုကမၤအီၣ်ဆၢကီၢ်ပူၤဒီး မ့ၢ်အီၤလဲၤမီၢ်စိရိၤ န့ၢ်ဝ့အမီၢ်စိရိၤအံၤန့ၣ် တစိၤဖဲသုအံၤလီၤဧါ. လၢသုဖိစိၤလံၤစိၤန့ၣ် သုကဒုးထံၣ်အီၤ တၢ်ကီတၢ်ခဲတၢ်နးတၢ်ဖှီၣ်နးန့ၢ်မ့ၢ်ဒံးခဲအံၤန့ၣ်ဧါန့ၣ်. အဃိန့ၣ် ယကဟ့ၣ်သုတၢ်အဒိတခါလီၤ. ယကဟ့ၣ်သုတၢ်အဒိတခါဘိၣ်ဘိၣ်လီၤ. ကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်လၢ နမ့ၢ်ကွၢ်လၢတၢ်စံၣ်စိၤတဲစိၤန့ၣ် လၢအဝဲဒၣ် ပှၤကညီဖိဟဲက့ၤသူၣ်ထီၣ်ဆီလီၤအထံအကီၢ် အခူၣ်ဝ့ၢ်ဆၢကတီၢ်လၢဝ့ၢ်ကံၢ်မဲန့ၣ် အနံၣ်ဒီး ခဲကနံၣ်န့ၣ် အနံၣ်ပှဲၤကထိလံလဲၣ်, ပှဲၤကယၤလံလဲၣ်, သုဘၣ်ဃုသ့ၣ်ညါနီၤ. အဃိန့ၣ် လီၢ်ခံက့ၤန့ၣ် ခ့ခါဆၢကတီၢ်ဖဲန့ၣ်န့ၣ် ယိၤတရၢ ကၠီၣ်တဲၣ်တရၢန့ၣ် ဟဲက့ၤလီၤလၢပှၤကညီလီၢ်ခံဒံး, ဟဲက့ၤဆီလီၤသးလၢပှၤကညီလီၢ်ခံဒံး. အဃိန့ၣ် တဆီတဆီန့ၣ် သမိုင်းရာဇဝင်အိၣ်ခဲလၢာ်လီၤ. အဃိန့ၣ် ပကဘၣ်ဃုသ့ၣ်ညါက့ၤ တၢ်စံၣ်စိၤတဲစိၤရၢန့ၣ်. အဃိန့ၣ် လၢလီၢ်ခံက့ၤန့ၣ် ခီဖျိလၢပဝဲပှၤကညီဖိရၢအံၤ ပအီသံးဝံၣ်အီဂၤဝံၣ် ပပာ်ဒိၣ်သံးပာ်ဒိၣ်ဂၤအဃိန့ၣ် လီၢ်ခံက့ၤန့ၣ် ပှၤကူၣ်ပှၤလၢသံးအဖီခိၣ်န့ၣ် ပပှၤအဆူၣ်အကၠီၣ် ပှၤကညီ 300 ဘၣ်တၢ်မၤသံဂီၤလၢ အဝဲဒၣ် ဘီကီး, လၢဘီကီး, လၢဝ့ၢ်ဘီကီးပီၣ်လဲၣ်နံၤ ဘၣ်တၢ်မၤသံအီၤလၢဘီကီးဝ့ၢ်န့ၣ် အဃိန့ၣ် စးထီၣ်န့ၣ်ဖဲဘၣ်န့ၣ်န့ၣ် ပပှၤကညီအစီၤပၤန့ၣ် ဘၣ်ဃ့ၢ်ဝံၤလီၤဝဲ အဃိန့ၣ် ပှၤကညီအစီၤပၤန့ၣ် ဘၣ်ဃ့ၢ်လီၤဃ့ၢ်လီၤဆူတဝဲၢ်န့ၣ်အိၣ်ဒံး, အစၢၤသွဲၣ်အိၣ်ဒံးဒၣ်ဃီ, မ့ၢ်ပာ်ဖျါသးတဘူၣ်ဘၣ်ဃီ မ့ၢ်တသ့ၣ်ညါလီၤက့ၤလၢအသ့ၣ်ဝဲဒီး တၢ်နံၣ်လၢအကထိဘျီ လီၤမၢ်က့ၤလီၤမ့ၢ်နီၤ. အဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ဒ်ပမ့ၢ်ပှၤတကလုာ်အသိး သ့ၣ်ညါလီၤသးလၢပမ့ၢ်ပှၤတကလုာ်, ဒီးပကဘၣ်မၤန့ၢ်က့ၤပတၢ်ခွဲးတၢ်ယာ်, ပကဘၣ်ဟံးက့ၤပတၢ်ခွဲးတၢ်ယာ်. အဃိန့ၣ် ပမ့ၢ်မၤဒ်သိးဒီး ပမ့ၢ်ပာ်ဒိၣ်သ့းပာ်ဒိၣ်ဂၤဒ်သိးဒီးလၢပျၢၤ ဝ့ၢ်ကံၢ်မဲ လီၤကွံာ်လီၢ်ခံ ပှၤကညီအလံာ်လဲၢ်အကျိၤအကျဲအိၣ်ဧါ, တအိၣ်ဘၣ်, ဝ့ၢ်ကံၢ်မဲ အိၣ်လၢယိၤလံၤလီၤ. တဲပှၤတဲတၢ်သီၣ်လၢပှၤကညီဖးဖးနာ်က့ ပှၤကညီကျိာ်အိၣ်ဧါ, တအိၣ်ဘၣ်. ဖဲပတၢ်ပၢၢ်ဆၢဝဲကၠီဒုအံၤလီၤနီၤ, ဖဲလၢခံက့ၤ အဝဲပသရၣ်ဖးဃဲၤ သရၣ်ကၠီတုဖိမတၤသ့ၣ် ဟူးဂဲၤထီၣ်က့ၤလၢ ဘူၣ်ဘါကရၢ တၢ်သးခုကစီၣ်န့ၣ် လၢခံက့ၤန့ၣ်ဒီး ဒိၣ်ထီၣ်ထီထီၣ်က့ၤန့ၣ်ဒီး လၢခံက့ၤန့ၣ် အိၣ်ထီၣ်က့ၤ လၢ KTG, KTG အိၣ်ထီၣ်က့ၤဘျီဒီး သရၣ်ဒိၣ်လွဲဖီတီခိၣ်ရိၣ်မဲ ဒီးဒိၣ်ထီၣ်ထီထီၣ် ပှၤထံၣ်သ့ၣ်ညါအါထီၣ် ဖဲဘၣ်န့ၣ်ဒီး ပသရၣ်ဒိၣ်ဒုး က့ၤသဒၣ်ပှၤလံခဲအံၤအဃိန့ၣ် အတၢ်မၤတဝံၤဒံးဘၣ်. အဃိန့ၣ် ခါဆူညါန့ၣ် ကီၢ်ကၠီၣ်တဲၣ် အပှၤကမျၢၢ်သ့ၣ်တဖၣ် ပှၤကညီဖိသ့ၣ်တဖၣ် ပကသ့ၣ်ညါလီၤသကိးပသး ဘူးဘူးတံၢ်တံၢ် ကီၢ်ပယီၤ ပှၤကညီဖိအိၣ်လၢကီၢ်အါဘ့ၣ်လီၤ. လၢကီၢ် ကီၢ် India န့ၣ် လၢညါခါန့ၣ် ယတသ့ၣ်ညါလၢပှၤကညီဖိအိၣ်နီတဘျီဘၣ်. ယဖးဝဲလၢအဂ့ၢ်ဒၣ်လီၤ. ယဖးဝဲလၢအဂ့ၢ်န့ၣ် ပှၤကညီဖိအိၣ်တီၢ်တဒူၣ်လၢကီၢ် India န့ၣ် အဝဲတဟဲက့ၤလီၤဘၣ်န့ၣ် အဃိန့ၣ် အခဲအံၤန့ၣ် ဖျါထီၣ် ယထံၣ်လၢပှၤပျၢ်လၢတၢ်ကစီၣ်ပူၤဒီးဖျါထီၣ်တဆီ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  အဃိန့ၣ် တုၤက့ၤလၢ ပဖိဒိၣ်မုၣ်သရၣ်မုၣ်မိၢ်မိၢ်အ့လဲၤကဒီးဒီး အဝဲန့ၣ် ဖျါဒိၣ်ထီၣ်ဒီးကးတကဲးဒီး အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. လၢကီၢ်ဝဲကၠီဒုန့ၣ်နီၤ ပဝဲဒၣ်ပဟဲလၢ Mongolia ပဟဲလၢ Mongolia န့ၣ် အဃိန့ၣ် ပပှၤကညီလၢ Mongolia ရၢန့ၣ် ယသံကွၢ်န့ၣ် အသ့ၣ်ဝဲသူဒၣ်တၢ်တၢ်ကတိၤဒ်သိးပသူအံၤလီၤ. လၢ Mongolia န့ၣ် ယသံကွၢ်ဝံၤလံ သူတၢ်ကတိၤလၢပတၢ်ကတိၤအံၤလီၤ. အဃိန့ၣ် သနာ်က့ဒီး တၢ်ပလဲၤတတုၤဒီးလၢအသ့ၣ်ဝဲအိၣ်န့ၣ် ပလဲၤမ့ၢ်တုၤဒုဒီး ပပှၤကလုာ်အံၤအဃိန့ၣ် ပပှၤခံထံးခီၣ်ထံး ပစၢၤပသွဲၣ်ခံထံးခီၣ်ထံးလၢ Mongolia န့ၣ် အိၣ်ဒံးလီၤန့ၣ် အဃိန့ၣ် ဖိသ့ၣ်လံၤသ့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ပှၤဟးက့ၤလီၤလၢပဝဲကၠီတဒူၣ်အံၤန့ၣ် အဝဲ ပှၤတဲဝဲလၢဖုထီၣ်မဲဘၣ်အစၢၤသွဲၣ်အဖိလံၤ ဖုထီၣ်မဲဘၣ်အစၢၤသွဲၣ်အဖိလံၤမ့ၢ် အဃိန့ၣ်ဒီး နမ့ၢ်ကနၣ် ဒီး ပတၢ်အံၤန့ၣ် ပဒိးကိးလီၤသးလၢဖုထီၣ်မဲဘၣ် အဖိလံၤဘူးဧါ. ယအဲၣ်ဒိးတဲသုတၢ်တခါရှဲရှဲလီၤ. ဖုထီၣ်မဲဘၣ် တၢ်လၢဖုထီၣ်မဲဘၣ်န့ၣ် အိၣ်ဒီးအခီပညီမ့ၢ်နီၤ. တၢ်ထီၣ်လီၤနီၣ် ထီၣ်လီၤနါ ထီၣ်လီၤမဲ သ့ၣ်တဖၣ်န့ၣ် မ့ၢ်တၢ်ဃူတၢ်ဖိး တၢ်လၢအရ့ဒိၣ် တၢ်လၢအရ့ဒိၣ်ဒိၣ်မး. အဃိန့ၣ် ပဒိးကိးလီၤသးလၢဖုထီၣ်မဲဘၣ်အဖိလံၤ မ့ၢ်ဘူၣ်ဃီဒု ပပာ်ဖှိၣ်သးထီၣ်လီၤနီၣ်ထီၣ်လီၤမဲကဘၣ်သ့ကဘၣ်န့ၢ် ပာ်ဖှိၣ်ထီၣ်သးကဘၣ်သ့ ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် အခဲအံၤန့ၣ် ပဒိးကိးလီၤသးလၢဖုထီၣ်မဲဘၣ်ဖိလံၤအီၤဒီး ပထီၣ်လီၤမဲတန့ၢ် ပကမၤဒ်လဲၣ်. ပဒိးကိးလီၤသးလၢ KNU အီၤဒီး ကညီဒီကလုာ်စၢဖှိၣ်ကရၢအီၤဒီး စၢဖှိၣ်လီၤသးတန့ၢ် စၢဖှိၣ်လီၤသးတန့ၢ်ဘၣ် အပျ့ၤန့ၣ် စၢပြါလီၤသး လီၤမုၢ်လီၤဖး. အဃိန့ၣ် ပတဲက့ၤလၢအဂ့ၢ်တသ့ဘၣ်. အဃိန့ၣ် အခဲအံၤန့ၣ် သူမွဲခံ တတုၤလၢသူမွဲထး မဟါဂီၤယတဲဝံၤလံ. သုးခိၣ် Johnny ဆဲးလီၤဝဲစုမုၢ်ကျၢၢ် လၢအဝဲမ့ၢ်ဝဲဒၣ် KNU ခၢၣ်စး အဝဲဆဲးလီၤဝဲစုမုၢ်ကျၢၢ်လၢ အနံၣ် 70 အနံၣ် 19 န့ၣ် ကဘၣ်မၤဖျါထီၣ်ဝဲဒၣ် company ရၢ မိၢ်လံၤမိၢ်ပှၢ် တၢ်အုၣ်ကီၤသး အဃိန့ၣ် ခဲအံၤ ပှၤလၢဟူးဂဲၤဒုၣ်ဒါသ့ၣ်တဖၣ် အဝဲသ့ၣ်ကမၤလံာ်မၤပျီဝဲ ဒီးထၢထီၣ်အသုး အသုးမုၢ်သံၣ်ဘိ နာ်က့ယသံကွၢ်လီၤတၢ်လၢတၢ်မဲာ်ညါအီၤန့ၣ်ဒီး သုးခိၣ်တဂၤအီၤတဲယၤ တၢ်တကလၢာ်ဘၣ်ဘၣ်နၤ ဖုတဲယၤလၢ Johnny န့ၣ် အပှၤကအိၣ်လၢကယၤဘျဲၣ်ဒုး သးထံၣ်ယၤဒုး ကဘၣ်မ့ၢ်ဝဲဒၣ် DKBA ဒီး BGF လီၤတဲယၤ သးဝဲတဂၤသးပလၢၢ်ဘၣ်မးတဲယၤ နာ်က့ဒုးကပၣ်ဃုာ်ခဲလၢာ်လီၤ ယဆိကမိၣ်န့ၣ် နာ်က့န့ၣ်တခါနီၤ ယကတဲသု ယတဲသုဒူဒူဘူၣ်လီၤ သုတလိၣ်ပျဲကျဲဘၣ် သုခးဒီးလၢာ်လီၤ. ကညီဂ့ၤ တကညီဂ့ၤ, ကညီဂ့ၤ ပယီၤဂ့ၤ, မ့မ့ၢ်ပှၤလၢမၤတၢ်လၢမီၢ်စိရိၤအထၢၣ်အပူၤန့ၣ် မၤဒီးလၢာ်လီၤ. အဝဲန့ၣ် တုၤလၢအဖိမါမ့ၢ်အိၣ်ကမဲ အမိၢ်ပၢ်မ့ၢ်ကိးပသူထီၣ်မး သုကသ့ၣ်ညါလၢ ပှၤကညီမ့ၢ်ပှၤတဒူၣ်န့ၣ်, အဃိန့ၣ် သုကသ့ၣ်ညါက့ၤန့ၣ်လီၤ. ယါခီဖိသ့ၣ်လံၤသ့ၣ်နီၤ, ဖုအဲၣ်ဒိးတဲယါန့ၣ်လီၤ. ဒုၣ်ဒါပယီၤမီၢ်စိရိၤအံၤန့ၣ် လၢအအိၣ်ဝဲဒၣ် ကီၢ်သူလ့ၤကီၢ်စဲၣ်ပူၤ, ကီၢ်သူလ့ၤကီၢ်ပူၤန့ၣ် ကီၢ်သုးက့ကီၢ်ရ့ၣ်နွံဘ့ၣ်န့ၣ် လ့ၤထံးတအိၣ်ဘၣ်နီတဂၤဘၣ်. မ့မ့ၢ်ပယီၤမီၢ်စိရိၤန့ၣ်, မ့မ့ၢ်ပယီၤလၢအအဲၣ်ပှၤဒီး အယၤသးဒီးအိၣ်သ့လီၤမးနီၤ, အဝဲန့ၣ်ပှၤလၢအမၤသကိးတၢ်ဒီးန့ၣ်, အဃိန့ၣ်ယအဲၣ်ဒိးတဲယါန့ၣ်လီၤ. အဃိန့ၣ်တအိၣ်ဘၣ်နီတဂၤ, မ့ၢ်အိၣ်န့ၣ် ပကဘၣ်ဒုးလံာ်ဒုးပျီ ပကဘၣ်နီၣ်ဟးဝဲခဲလၢာ်လီၤ. OK လီၤ. အဝဲတၢ်ကလုၢ်တခါအံၤယတဲခံဘျီလံ. ဒုၣ်ဒါမီၢ်စိရိၤအံၤ တအိၣ်ဘၣ်လၢပသုးက့ကီၢ်ရ့ၣ်နွံဘ့ၣ်အပူၤလၢၤဘၣ်, ကဘၣ်က့ၤ. မ့ၢ်တက့ၤဘၣ်န့ၣ် မ့ၢ်တကနၣ်တၢ်ဘၣ်ဒုး အမ့ၢ်ကဲထီၣ်သးဘုလါဆၣ်ဒီးညီညီဖိလီၤ, တမ့ၢ်လၢတၢ်ကီဘၣ်နီၤ. ဘၣ်မတၤလဲၣ်, ယဲအိၣ်လၢတၢ်တဲဒုး ယဘၣ်တဲသုလီၤ, ယဘၣ်တဲသုဝဲလီၤ. အဃိန့ၣ် ပှၤလၢမၤဆၢအီၣ်ကိာ်ပူၤဒီး ပယီၤမီၢ်စိရိၤသ့ၣ်တဖၣ်စ့ၢ်ကီး, သုမ့ၢ်တသ့ၣ်ညါလီၤသးလၢပှၤကညီဖိဘၣ်န့ၣ်, 2 နံၣ်ဆူဖီခိၣ်သုတခီကပၤဘၣ်ဘၣ်, သုကဘၣ်လၢာ်, သုကဘၣ်လီၤမၢ်စ့ၢ်ကီး, ဆဲးလီၤ. အဃိန့ၣ် ယဟဲအိၣ်လၢကီၢ်အမဲရကၤ 12 နံၣ်, ယတၢ်ဖိတၢ်လံၤ ယကျိၣ်ယစ့ ယမ့ၢ်ပာ်ဖှိၣ်ခဲလၢာ်န့ၣ် တပှဲၤဒီး Johnny န့ၢ်က့ ခိသွဲတလါဂီၢ်ဘၣ်. ယမ့ၢ်ပာ်ဖှိၣ်စ့ခဲလၢာ်န့ၣ် စ့ကအိၣ်ဒၣ်ဖဲအကလီၢ် 30 စ့ယိာ်လီၤ. အန့ၣ်ဆါဝဲတၢ်ဖိတၢ်လံၤခဲလၢာ်ကဲကၠီန့ၣ် Johnny န့ၢ်ဝဲဒၣ် Asia Freeway န့ၣ် တလါန့ၣ် လွံၢ်ကကွဲၢ်, casino ဝဲကၠီဒုန့ၣ် ခံကကွဲၢ်နီၤ, အဝဲန့ၣ် ပသမၢအလီၢ်တအိၣ်ဘၣ်, အကလီၢ် 60 မ့ၢ်နီၤ. အဃိန့ၣ် ယဟဲအိၣ်လၢကီၢ်အမဲရကၤ ယမၤတၢ်ကိးမုၢ်နံၤဒဲး တလါန့ၣ် ယစ့န့ၢ်တုၤလၢခံမၢ, ခံမၢဘျဲၣ်, စ့တအိၣ်ဘၣ်. စ့တလီၤလီၤပှၤတဂၤ အစ့ခိသွဲတလါဂီၢ်ဘၣ်အဃိန့ၣ်, အဃိန့ၣ်လီၤသးဘၣ်ဒိက့ၤ. အဃိန့ၣ် တၢ်မုာ်တၢ်ခုၣ်ဖဲအဘၣ်ဒီးသုဆၢကတီၢ်အံၤဒီး ဖဲတၢ်စူၤဘၣ်ဒီးသုပျိဆၢကတီၢ်ဒုး သူၣ်ဖှံသးညီပာ်စၢၤနီၤ ဒွဲၣ် တုၤလၢ တၢ်စူၤဖျ့န့ၢ်သုဒုး သုမဲာ်ချံကကဲဝဲ, ယအဲၣ်ဒိးတဲကန့ၣ်လီၤ. အဂၤလီၤတိၢ်လီၤဆီတအိၣ်လၢၤဘၣ်နီၤ, ယကတဲသကိးထီၣ်ဒီးသု ထဲအံၤလီၤ. ထါညါအံၤ တၢ်တဲန့ၣ် အနီၢ်ကီၢ်အံၤ ယဘၣ်တဲတၢ်အိၣ်ဒီဒူၣ် အဃိန့ၣ် ယတမိၣ်သးတဲစ့ၢ်ကီးအါအါလၢၤဘၣ်. နတဲအါနာ်က့ဒၣ် တလီၤဆီဒိၣ်ဒိၣ်ဒီး နာ်က့ဘၣ်တဲ, အိၣ်လၢတၢ်တဲဒီးဘၣ်တဲလီၤမ့ၢ်နီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့ ကစၢ်ယွၤဆိၣ်ဂ့ၤဘၣ် ယပှၤကလုာ် ကိးဒံကိးနီၢ်ဂၤဒဲး လၢအဲၣ်တၢ်တီတၢ်လိၤသ့ၣ်တဖၣ်ခဲလၢာ်နီၤ တၢ်ဘျုးလီၤ.